ဆိခဲကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါယူၤ 22 သီ 2023 အနံၤ ဟါလီၤခီ 7 နၣ်ရံၣ်တခီ လၢယအိၣ်န့ၣ်လီၤ. ဟဲတဲန့ၢ်လီၤသးထံကီၢ်တၢ်ကစီၣ်တၢ်ပိာ်ထွဲသ့ၣ်တဖၣ်လၢယတဲညီနုၢ်အီၤန့ၣ်လီၤ. ဒီးတၢ်ကစီၣ် original လၢယကွၢ်န့ၣ် အိၣ်ဝဲဒၣ်ဖဲ video တဘိအံၤ အ description အ box ဖဲန့ၣ် လဲၤကွၢ်က့ၤဝဲဒၣ်သ့နီၤ. ဒီးတၢ်ဂီၤမူပဒုးနဲၣ်လိာ်သး ဒီး comment မ့ၢ်အိၣ်ဒီးပဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. အဃိအံၤနီၤ ကွၢ်ဝဲဒၣ်တၢ်ဂီၤဖဲဖဲအံၤနီၤ ပကတဲန့ၢ်လိာ်သး တၢ်ဂ့ၢ်ဒုးတၢဒုး အကဘၣ်ဃးဝဲဒၣ်လၢတၢ်ဒုးတၢ်ယၤအဂ့ၢ် ခံထံၣ်တထံၣ်ဒီး ကဘၣ်ဃးဝဲဒၣ်လၢကဘီလီၤမၢ်တဘ့ၣ်န့ၣ် ကဘီလီၤဘျၢၣ်တဘ့ၣ်န့ၣ်အဂ့ၢ်လီၤနီၤ. အဝဲဒၣ် တၢ်ကစီၣ်လၢတၢ်ဒုးတၢ်ယၤလၢ Russia ဒီး Ukraine န့ၣ်နီၤ တၢတထံၣ်ခဲခဲန့ၣ် Putin န့ၣ် အဝဲလိၣ်ဘၣ်အါထီၣ်ဝဲဒၣ်အသုးနီၤ တဲအီၤဒုးတဲဝဲသးသုးအိၣ်ဒီဒူၣ်နီၤ ဘၣ်ဆၣ်သနာ်က့ဒီး တၢ်ကစီၣ်လၢအကဲဝဲဒၣ် Moscow Time မ့ၢ်နီၤ လၢ Russia ဝ့ၢ်ခိၣ်တၢ်ကစီၣ်ပာ်ဖျါဝဲဒၣ်လၢ ခဲခဲအံၤန့ၣ် Russia န့ၣ် အဝဲကလဲၤထုးထီၣ်ဝဲဒၣ်ပှၤထီၣ်ဖိနီၤ ပှၤထီၣ်ဖိဒီဒူၣ်မ့ၢ်နီၤ ပှၤထီၣ်ဖိဒီဒူၣ်န့ၣ်နီၤ ကလဲၤထုးထီၣ်ဝဲဒၣ် ဒ်သိးလၢကလဲၤမၢဝဲဒၣ် လဲၤဒုးစၢၤဝဲဒၣ်တၢ်လၢ Russia Ukraine လၢ Ukraine တၢ်ဒုးခဲခဲမ့ၢ်နီၤ ဘၣ်မနုၤအဃိလဲၣ်တၢ် အဝဲ Ukraine ဟဲက့ၤထီၣ်က့ၤအတၢ်လီၢ်အဃိန့ၣ် မၤသးလၢကဆူၣ်နီၤ ဘၣ်သ့ၣ်သ့ၣ်လၢ အတအဲၣ်ဒိးမၢဝဲဒၣ်အသုးသ့ၣ်တဖၣ်န့ၣ် သံဆိဘၣ်ဒီး အကမၤသံဆိဝဲဒၣ်လၢပှၤထီၣ်ဖိတရၢန့ၣ် ကန့ၣ်အပိၢ်စၢ်အံၤန့ၣ်မ့ၢ်နီၤ အသုးဒုးကအိၣ်အယၢၤနီၤ တဲဝဲဒၣ်သးသုးအိၣ်ဒီဒူၣ် နာ်က့ဒီး ဘၣ်သ့ၣ်သ့ၣ်လၢတအဲၣ်ဒိးမၢအသုးသံဆိဘၣ်ဒီး ဘၣ်ဒီး ကလဲၤထုးထီၣ်သူဆိပာ်စၢၤဝဲဒၣ်ပှၤထီၣ်ဖိတရၢန့ၣ်နီၤ ပှၤထီၣ်ဖိဘၣ်ဆၣ်သနာ်က့န့ၣ် တဘၣ်မ့ၢ်ပှၤထီၣ်ဖိလၢတၢ်ကမၣ်ဃၢတရၢန့ၣ်ဘၣ်နီၤ အနီၢ်ကီၢ်န့ၣ်ဒၣ် အဘၣ်ပျဲထီၣ်လၢပှၤတၢ်ကမၣ်ဃၢ ပမ့ၢ်တဲဝဲဒၣ်တၢ်ကမၣ်ဃၢန့ၣ် ဒ်သိးလၢပှၤကဲဝဲဒၣ် criminal ပှၤမၤသံတၢ် ပှၤမၤတရီတပါတၢ်အုးတၢ်တရၢန့ၣ်မ့ၢ်နီၤ အန့ၣ်တၢ်ကမၣ်ဃၢတရၢနီၤဒီး အတထုးထီၣ်ကဒီးဝဲဘၣ် အဝဲတီၣ်ထီၣ်ဝဲဒၣ်ဘျီၣ်ဒိၣ်လၢ် တီၣ်ထီၣ်ဝဲဒၣ်စုဘျီၣ်ဒိၣ်ထး ဒ်သိးကဖျိးဝဲဒၣ်တၢ်သိၣ်တၢ်သီတဘ့ၣ်လၢကဃ့ထုးထီၣ်ဝဲဒၣ်ပှၤထီၣ်ဖိလၢကလဲၤဒုးတၢ်လၢတၢ်မဲာ်ညါန့ၣ်လီၤ. ဒီးယဆိကမိၣ်သးလၢအတၢ်ကဖျိလီၤနီၤ အိၣ်ခိးဝဲဒၣ်လၢဘျီၣ်ဒိၣ်ထး မ့ၢ်ဖျိးဝဲဒၣ်ဒီးကစးထီၣ်သူအီၤဝဲဒၣ်ပှၤထီၣ်ဖိသ့ၣ်တဖၣ်န့ၣ်လီၤ. ဒီးဒ်သိးပတဲန့ၣ်နီၤ ကဘၣ်မ့ၢ်လၢပှၤတၢ်ကမၣ်ဖှံသ့ၣ်တဖၣ်န့ၣ် တၢ်ကမၣ်ဒိၣ်တလၢကျဲန့ၣ် တလဲၤမၢစ့ၢ်ကီးဘၣ်. ဒီးပှၤလၢအမ့ၢ် ပှၤထီၣ်ဖိလၢအမ့ၢ်လဲၤဝဲဒၣ်တၢ်ဒုးလၢတၢ်မဲာ်ညါသ့ၣ်တဖၣ်န့ၣ်နီၤ အိၣ်စ့ၢ်ကီးဒီးတၢ်လၤတၢ်ကပီၤနီၤ. ခီပညီတၢ်လၢန record န့ၣ်မ့ၢ်နီၤ တၢ်လၢပှၤကညီန့ၣ် အ record န့ၣ်အိၣ်ပာ်ယၤနီၤ တုၤလၢအဝဲသ့ၣ်မ့ၢ်ဟးထီၣ်ဝဲဒၣ်ဆူထီၣ်ချၢဒီးလဲၤဒုးဒၣ်ဆူတၢ်မဲာ်ညါန့ၣ် အဝဲအ record သ့ၣ်တဖၣ်န့ၣ် ချံ ပှၤကချံအီၤမ့ၢ်နီၤ. ဒ်သိးလၢအဝဲပှၤတပာ်နီၣ်ဝဲဒၣ်လၢအအိၣ်ဒီးတၢ်ကမၣ်အပူၤနီတဘျီဘၣ် ခီပညီပှၤမၤကဆှီက့ၤဝဲဒၣ်အ record သ့ၣ်တဖၣ်န့ၣ်လၢ လီၤဂာ်ဒ်သိးလၢပှၤတဘၣ်ထီၣ်နီတဘျီလၢၤဘၣ် ပှၤတၢ်ကမၣ်တအိၣ်နီတဘျီယတမ့ၢ်နီၤ. နကဆိကမိၣ်သးလၢလဲၤန့ၣ် နကဟဲက့ၤဘၣ်ဒီး တလိၣ်တဲလၢ record သ့ၣ်တဖၣ်န့ၣ်ချံတဂ့ၤနီၤ. ယဆိကမိၣ်သးလၢနကဟဲက့ၤဘၣ်ဒီးမျးကယၤစှၤစ့ၢ်ကီး နကဲပှၤထီၣ်ဖိ နတဒုးဘၣ်ခးဘၣ်တၢ်နီၤ ပှၤကဒုးထီၣ်နၤတၢ်မၤလိတနွံခံနွံအက့န့ၣ်လီၤ ပှၤကမၢလဲၤဒုးတၢ်မဲာ်ညါလၢနမၤကွၢ်သးနီၤ လၢ Russia Ukraine တဒူၣ်အီၤဒီးလဲၤထီၣ်တၢ်မၤလိလၢ NATO လၢအမဲရကၤဟဲက့ၤမ့ၢ်ဧါ. အဃိတၢ်န့ၣ် အဝဲအဆိကမိၣ်တၢ်ကလဲၤသ့ၣ်ညါဘၣ်နီၤ Putin န့ၣ် အဃိသတးဒီး ကမၤကဆှီက့ၤဝဲဒၣ်အ record သ့ၣ်တဖၣ်န့ၣ် မံၤတအိၣ်ဝဲဒၣ်လၢတၢ်ကမၣ်အပူၤလၢၤဘၣ် ဒီးကန့ၢ်ဝဲစ့ၢ်ကီးဒီး အဝဲဒၣ်တၢ်လၤတၢ်ကပီၤဘိနၤသ့ၣ်မနုၤသ့ၣ်နီၤ ဘျီကကွၢ်ထွဲဝဲဒၣ်ဒီးအလါဘူးလါလဲသ့ၣ်မနုၤသ့ၣ်မ့ၢ်နီၤ ဒီးအဖိမါသ့ၣ်တဲဝဲဒၣ်ပိၢ်စၢ်ယံၤန့ၣ်မ့ၢ်နီၤ ခီပညီ benefit ဂ့ၤဒိၣ်မး ပှၤလၢပှၤထီၣ်ဖိလၢအမ့ၢ်ကလဲၤဒုးဒၣ်လၢတၢ်မဲာ်ညါသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ် benefit အိၣ်ဒီဒူၣ်နီၤ ကန့ၢ်ဘၣ်တၢ်လၤတၢ်ကပီၤ ဒီးအဝဲဒၣ် ပှၤကမၤကဆှီက့ၤဝဲဒၣ် record သ့ၣ်တဖၣ်န့ၣ်နီၤ တအိၣ်လၢတၢ်ကမၣ်ပူၤနီတမံၤလၢၤဘၣ်န့ၣ်လီၤ. ဒီးဒ်သိးယတဲန့ၣ်န့ၣ်နီၤ အဝဲဒၣ်န record ချံချံဒ်နလဲၤနကဟဲက့ၤထဲက့ၤယတသ့ၣ်ညါဘၣ်န့ၣ်ခါဒ်နီၤ နာ်က့ဒီးဒ်လဲၣ်ဒ်လဲၣ်ဒီး အမ့ၢ်သံဘၣ်ဖုးဝဲဒၣ်လၢတၢ်ဒုးအပူၤဒၣ်လဲာ်န့ၣ် ခီပညီအဝဲကန့ၢ်ဘၣ်စ့လီၤနီၤ အဖိအမါမ့ၢ်အိၣ်ဒံးဒီး ကအီၣ်ဘၣ်ဝဲလီၤ အကန့ၣ်မ့ၢ်နီၤ အဃိဒၣ်န့ၣ် အဝဲန့ၣ် Putin အဝဲအပှၤရၢန့ၣ် အတၢ်ကူၣ်ထီၣ်အသီတခါန့ၣ်လီၤ. ဘျီဒ်န့ၣ် တၢ်ပိာ်ထွဲထီၣ်ခံလၢအဝဲဒၣ်တၢ်ဒုးတၢ်ယၤခဲခဲအံၤန့ၣ်နီၤ အဝဲ Putin တဲဝဲဒၣ်လၢ Moscow Time အဝဲတၢ်ကစီၣ် Moscow တဲဖျါစ့ၢ်ကီးဝဲဒၣ်လၢ ခဲခဲန့ၣ် Putin န့ၣ် ကဆီလီၤဝဲဒၣ်အကျိဖးဒိၣ်အသီတခါ missile လၢအကိးဝဲဒၣ် Sarmat နီၤ အကိးဝဲဒၣ်မံၤလၢ Sarmat တဲဝဲဒၣ်အကဆီလီၤဝဲဒၣ်န့ၣ် အကဆီလီၤဝဲဒၣ်လီၤနီၤ တဆီလီၤဝဲဒံးဘၣ် တုၤလၢအမ့ၢ်ဆီလီၤဝဲလံဘျီန့ၣ် အက ready လၢကသူဝဲဒၣ်လီၤ လၢအိၣ်ကတီၤသးလၢ တၢ်အိၣ်သးအမုၢ်မဆါတနံၤညါလၢ Russia ဒီး Ukraine တၢ်ဒုးန့ၣ် ခီပညီ တၢ်အိၣ်သးနးထီၣ်အဖီခိၣ်န့ၣ်နီၤ အဃိန့ၣ် အဝဲဆီလီၤပာ် nuclear ဖဲန့ၣ် ဆီလီၤပာ်အကျိယါပာ်ဒ်သိးလၢတၢ်ခံသၢတခွဲးလီၤ မဲာ်ခွဲးတဖျိးလီၤမ့ၢ်ဧါ န့ၣ်မ့ၢ်နီၤ တလိၣ်လၢအဝဲဒၣ်ကဘၣ် ခီပညီအထံၣ်ကၠိဘၣ် ဘၣ်သ့ၣ်သ့ၣ်လၢအကထံၣ်ကၠိဝဲဒၣ်အတၢ်လိၣ်အဃိန့ၣ် ဆီလီၤဃာ်ဝဲဒၣ် အိၣ်ဃဲးဃဲးတဆီလီၤဝဲဘၣ်မ့ၢ်နီၤ ပာ်ဝဲဒၣ်လၢအကိၤဒီးပှၤ show ဝဲဒၣ်မနုၤမးခဲကဲန့ၣ် ဆီလီၤဃာ်ဝဲဒၣ်လၢတၢ်ပျီပူၤလၢအဝဲဒၣ်ကသူဝဲဒၣ်အဂီၢ်မ့ၢ်နီၤ ဒီးတဲဝဲဒၣ်အကျိဖးဒိၣ် missile တခါအံၤ ကဲဝဲဒၣ်ကျိဖးဒိၣ်လၢပာ်တရံးဟီၣ်ခိၣ် ဒီပုၢ်ဝဲၢ်နီၤ အဝဲဒၣ်ယဲယတဲတဘၣ်ဘၣ် ယတဲလၢပာ်တရံးဟီၣ်ခိၣ်န့ၣ် ဒ်သိးပတဲန့ၣ် အိၣ်လၢ Russia ခးလၢအမဲရကၤတုၤ ခးဟီၣ်ခိၣ်ဝဲဒီဖျၢၣ်ယဲန့ၣ်မ့ၢ်နီၤ အဝဲဒၣ်အကိးဝဲဒၣ်မံၤလၢ Sarmat နီၤ တဲဝဲဒၣ် အကတဲဝဲဒၣ် modified ခီပညီပတဲလဲၣ် အပီၣ်ထီၣ်ဝဲဒၣ် ယဲၢ်စိၤတစိၤယဲန့ၣ်မ့ၢ်နီၤ five generation ယဲန့ၣ်မ့ၢ်နီၤ five generation လီၤ တဲဝဲဒၣ် အဝဲတီဝဲဒၣ်ဒီး nuclear န့ၣ် န့ၢ်ဝဲဒၣ် ခီပညီ အဝဲဒၣ် 10 plus န့ၣ် ခီပညီ တစှၤန့ၢ်ဒံးဝဲဒၣ်10ဘၣ်မ့ၢ်နီၤ အစှၤတၢ်10အဖျၢၣ်န့ၣ် တီဝဲဒၣ်န့ၣ် မ့ၢ်အဲၣ်ဒိးတီဝဲဒၣ်10ဆူဖီခိၣ်ဒီးတီဝဲဒၣ်ဒ်န့ၣ် ခီပညီ အဲၣ်ဒိးတဲဝဲဒၣ်လၢ တစှၤန့ၢ်ဝဲဒၣ်10ဘၣ်န့ၣ်လီၤ တီဝဲဒၣ် nuclear န့ၣ်န့ၣ် nuclear ဖဲလဲၣ်တမံၤလၢတသ့ၣ်ညါမး အိၣ်ဒီးဖိဆံးဒီးဒိၣ်ဒ်သိးပတဲန့ၣ်နီၤ အန့ၣ်တခါ ဘျီတဲဝဲဒၣ်တယံာ်လၢၤဘၣ်န့ၣ် တၢ်ကဆီလီၤဝဲဒၣ်လၢက ready ဝဲဒၣ် လၢကသူဝဲဒၣ်အဂီၢ်န့ၣ်လီၤ. မ့ၢ်ကနၣ်တၢ်ကစီၣ်န့ၣ်ဒီး အဝဲ ဘၣ်ယၤတၢ်အိၣ်သးအတၢ်ဂ့ၤထီၣ်ဒိၣ်ဒိၣ်လဲၣ်နီၤ လၢပှၤမၢတဲတၢ်လၢကၠီၤနီၢ်ခိၣ်တရၢန့ၣ် အတၢ်တကဲထီၣ်ဘၣ်ဒီး အတၢ်နးထီၣ်နးထီၣ်ကဒီးနီၤ အဝဲန့ၣ်တၢ်ဒုးတၢ်ယၤတခီပၤ လၢအဝဲတဲဝဲဒၣ် အတၢ်အတၢ်န့ၣ်မ့ၢ်နီၤ တဲဝဲဒၣ်ကျိဖးဒိၣ်တခါန့ၣ် အတၢ်အိၣ်ဝဲဒၣ်200တၢ်နီၤ 200တၢ်န့ၣ် မ့ၢ်အဝဲအဃၢဆံးဂၤလၢယဲယတနၢၤတၢ်ဒွးဘၣ် ပှၤကညီလၢအမၤတၢ်ဒွးဘၣ်ဂၤန့ၣ် သ့ၣ်ညါဝဲလီၤနီၤ 200တၢ်တဘၣ်ဒီးကဖးဃၢညါနီၤ အဝဲန့ၣ်တဲဝဲဒၣ်ကဲန့ၣ် ဒီးတဲဝဲဒၣ်လၢ ခဲခဲအံၤန့ၣ် တဲဝဲဒၣ် Ukraine န့ၣ် တဲဝဲဒၣ်လၢတၢ်ကစီၣ်အပူၤပာ်ဖျါဝဲဒၣ်လၢ Russia န့ၣ် plan ဝဲဒၣ်အိၣ်ဒီးအတၢ်ရဲၣ်တၢ်ကျဲၤလၢ ကခးလီၤတၢ်ဆူ Zaporizhzhia န့ၣ်လီၤ. ဒီပုၢ်ဝဲၢ် Zaporizhzhia န့ၣ် ဒ်သိးပသ့ၣ်ညါလီၤ မ့ၢ်ဝဲဒၣ် nuclear power plant အဝဲဒၣ်ပှၤထုးထီၣ်ဝဲဒၣ်တၢ်ဂံၢ်တၢ်ဘါ energy သ့ၣ်အလီၢ်ဖဲဖဲန့ၣ် Ukraine တဲဝဲဒၣ်ဒ်န့ၣ်လီၤ. ဒီးဖဲဖဲန့ၣ် Russia က့ၤတဲဆၢဝဲတဘျီဃီ သမၢဝဲဂ့ၢ်လိာ်ဝဲဒၣ်လၢအတမ့ၢ်ဘၣ်နီၤ Ukraine အတဲနၢ်ကၠိတၢ်လီၤ. ဝဲဒၣ်ဒီးပတခးလီၤဝဲဒၣ် nuclear power plant အလီၢ်အကျဲဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အကမၤဝဲဒၣ်ကဲလဲၣ် သ့ၣ်ညါလၢအပူၤကွံာ် Ukraine မ့ၢ်တဲဝဲဒၣ်လၢ Russia ကခးတၢ်လီၢ်ဝဲန့ၣ် ကခးတၢ်တခါန့ၣ် plan ဝဲဒၣ်ခးတၢ်န့ၣ် ဘၣ် take ဝဲဒၣ်တၢ်ဆၢကတီၢ်တဘျုးလါမးကဲထီၣ်နီၤ လၢအပူၤကွံာ်ထံတမၢၢ်ဒီပုၢ်ဝဲၢ် ထံတမၢၢ်လၢအလီၤပှီၤတခါနာ်က့န့ၣ် လၢအပူၤကွံာ်န့ၣ် Ukraine တဲဝဲဒၣ်လၢ Russia အိၣ်ဒီးတၢ်ရဲၣ်တၢ်ကျဲၤလၢကခးဝဲ ဒီးအကဆီၣ်ဝဲဒၣ်လၢ Ukraine မၤန့ၣ်လီၤ. အန့ၣ်တခါ နာ်က့န့ၣ် Ukraine တဲဝဲဒၣ်လၢ Russia အိၣ်ဒီးတၢ်ရဲၣ်တၢ်ကျဲၤလၢကခးဝဲဒၣ် Zaporizhzhia အဝဲဒၣ် အဝဲ Zaporizhzhia ဒီးအဝဲဒၣ်မ့ၢ်ကခးဝဲလၢဆူမဲာ်ညါပှဲၤလၢပှဲၤလၢတသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် Russia တတူၢ်လိာ်ဘၣ် ဂ့ၢ်လိာ်ဝဲဒၣ်န့ၣ်လီၤ. အန့ၣ်တခါလၢတၢ်ဒုးပိာ်ထွဲထီၣ်အခံ ဒီးအဝဲန့ၣ်န့ၣ် တၢ်ဒုးလၢမုၢ်မဆါတနံၤညါအံၤနီၤ Ukraine မ့ၢ်ဂ့ၤ Russia မ့ၢ်ဂ့ၤန့ၣ်နီၤ ခဲခဲန့ၣ် ပသ့ၣ်ညါလၢအဒုးလိာ်သးကိးမုၢ်နံၤဒဲး Ukraine န့ၣ် ဒ်အတဲဝဲအသိးန့ၣ် အမၤဝဲတန့ၢ်အါအါဘၣ်နီၤ တိဝဲတပၢၢ်အါအါဘၣ် အတပၢၢ်ဘၣ်န့ၣ် ပသ့ၣ်ညါလၢခီၣ်ထံးလံတၢ်မၤပတတဲဃုာ်ဘၣ်နီၤ တၢ်အမၤဝဲအသးဆူၣ်ဒီးကမၤတၢ်ဝဲ ဒီးအဝဲ တဲဝဲဒၣ်ဒ်အံၤနီၤ မ့မ့ၢ်လၢ Russia တခီပၤန့ၣ်နီၤ ပာ်ဖျါဝဲဒၣ် တနံၤညါအံၤနီၤ ခီပညီ အဝဲဒၣ် စးထီၣ်လၢ Ukraine က့ၤထီၣ်က့ၤဝဲဒၣ် counter offensive နီၤ တၢ်ဒုးက့ၤဆူၣ်ထီၣ်ကဒါက့ၤအံၤန့ၣ် တဲဝဲဒၣ် သးမၤဟးဂီၤဘၣ်ဝဲဒၣ် Ukraine အကါ tank န့ၣ် 245ခိၣ် အဝဲကါသုးလၢပကိးဝဲဒၣ်သုးဒ်သိး tank နာ်က့ အဘ့ဝဲဒၣ် အဘ့ အိၣ်လၢအဘ့ကျါန့ၣ်မ့ၢ်နီၤ တမ့ၢ်လၢပျံၤထးဘၣ်ကျါန့ၣ် ယကိးဘၣ်လၢကါသုးလီၤ တမ့ၢ်လၢ military vehicle ဘၣ်နာ်က့ ကါလၢဒ်သိးအိၣ်ဝဲဒၣ်ဒီးမျိာ်နာ်က့ အခီၣ်ပၣ်ရံးဒ်သိးကါဘ့တရၢန့ၣ်မ့ၢ်နီၤ အခါန့ၣ်ဝဲဒၣ် 678ခိၣ် 678ခိၣ်ဒီး တဲဝဲဒၣ်သးခးဟးဂီၤဘၣ်စ့ၢ်ကီးဝဲဒၣ်ဒီး အဝဲဒၣ်အမဲရကၤကျိ Hamas လၢအဆှၢန့ၢ်ဝဲဒၣ် Ukraine အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်န့ၣ် ခီပညီ ဒီးတဲဝဲဒၣ်သးနီၣ်ဖျိးဝဲဒၣ် Ukraine သုးသ့ၣ်တဖၣ်န့ၣ် ဖျိးဒိၣ်မးန့ၣ်လီၤ. ဖျိးဝဲဒၣ်ဒီဒူၣ်ဒီထၢနီၤ တဲဝဲကဲန့ၣ်မ့ၢ်န့ၣ်နီၤ မ့ၢ်ဧါတမ့ၢ်ဧါ ပတသ့ၣ်ညါဘၣ်နာ်က့လၢ ပမ့ၢ်ကနၣ်လၢ Russia တဲတပၤဒီး Russia ဂ့ၤ ပမ့ၢ်တဲလၢ ပမ့ၢ်ကနၣ်လၢ Ukraine ပၤဒီး Ukraine ဂ့ၤ အန့ၣ်တခီလၢ Russia ပာ်ဖျါဝဲဒၣ်မ့ၢ်နီၤ ဒီးအဝဲ Ukraine တခီတဲဝဲဒၣ်လၢ ပှၤသံယဲၢ်ဂၤန့ၣ် ယကဟဲက့ၤတဲန့ၢ်သုဟဲကုာ် ယကတဲဟဲကုာ်မ့ၢ်နီၤ နာ်က့ယကတဲဆိဝဲဒၣ်လၢ တၢ်ကစီၣ်လၢ Russia Ukraine ခါအံၤဝံၤမး ဒီးအဝဲ ပကတဲလဲၣ် ခီဖျိသးလၢ Ukraine န့ၣ် တဲဝဲဒၣ်လၢတၢ်ဒုးခဲခဲန့ၣ် ခီဖျိသးလၢ အဆူၣ်အဃိသတးန့ၣ်နီၤ တဲဝဲဒၣ်လၢ တညီဘၣ် ပက့ၤထီၣ်ဝဲဒၣ်ပတၢ်လီၢ်န့ၣ် နာ်က့လၢညါဒၣ်ဆဲးဝဲဒၣ်လၢကမၤဝဲဒၣ်ယဲၢ် ဘၣ်ဆၣ်နာ်က့တဲဝဲဒၣ် ခဲခဲဒုးတိဒုး ဒ်သိးလၢအဆဲးဝဲဒၣ်လၢခီပညီကမၤဖျိဝဲဒၣ် ကလဲၤရှဲဝဲဒၣ်ဆိလၢတၢ်လီၢ်လၢအဘူးကဲန့ၣ်ဘျီဒီး အကလဲၤထီၣ်ဆူၣ်ထီၣ်ပိစၢ်ကဲန့ၣ်မ့ၢ်နီၤ ဘၣ်ဆၣ်န့ၣ်ခဲခဲန့ၣ် အဝဲတိဝဲမးတြဲၤမးတိဝဲတပၢၢ်ဒံးဘၣ် တဲဝဲဒၣ်မ့ၢ်နီၤ အဃိန့ၣ် နးဒိၣ်မးနီၤ နးဒိၣ်မး ဘၣ်ဆၣ်သနာ်က့န့ၣ် သးတဟီၣ်တလီၤစၢ်ဘၣ်နီၤ ပကမၤလီၤ ပကဒုးလီၤ ပကဆဲးထီၣ်ဒံးဝဲဒၣ်ပတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အန့ၣ်တခါလၢတၢ်ကစီၣ်လၢ Ukraine တခီပၤပာ်ဖျါဝဲဒၣ်န့ၣ်လီၤ. ပဒုးတၢ် ပထီၣ်က့ၤပတၢ်လီၢ် နာ်က့န့ၣ် တဘီၣ်ဘၣ်နီၤ နးဒိၣ်မး တညီဘၣ်နီၤ အဲၣ်ဒိးတဲဝဲဒၣ်ကဲန့ၣ် အဃိတဖျါ တဲကဲန့ၣ်ဒီး Russia မ့ၢ်နၢ်ဟူဒီး Russia ကဆိကမိၣ်အီၤ Russia ကဆိကမိၣ်ဝဲဒီးကနံၤဒီးကမူၣ်ကမူၣ် ကတဲဝဲလၢအသးအိၣ် ယတဲသုလံမ့ၢ်နီၤ သုထီၣ်က့ၤသုတၢ်လီၢ်တန့ၢ်ဘၣ် အပိစၢ်ယဲန့ၣ်မ့ၢ်နီၤ နာ်က့ဒီးပကကွၢ်သုနီၤ တဝံၤဒံးဘၣ် န့ၣ်လၢတၢ်ဒုးတၢ်ယၤအက့ၢ်အဂီၤ တစဲးတမှဲနီၤ လၢအဝဲပာ်ဖျါဝဲဒၣ်န့ၣ်လီၤ. ဒီးပိာ်ထွဲထီၣ်အခံလၢခီဖျိသးလၢတၢ်ဒုးတၢ်ယၤအဃိန့ၣ် လါ July ခဲကအုတလါတဝာ်န့ၣ် EU န့ၣ် ကမၤဝဲဒၣ်တၢ်အိၣ်ဖှိၣ်ဖးဒိၣ် ဒီးကတဲသကိးဝဲဒၣ်တၢ်ဂ့ၢ် ဒီးဘၣ်ဃးဝဲဒၣ်ဒီး တၢ်လၢ EU ဒီး မၤတၢ်တသ့အဂၤနီတမံၤနီၤ အိၣ်လၢကဘၣ်မၤစၢၤ Ukraine တၢ်စုတၢ်ဝဲၤ ဒီးလဲၤဒုးစၢၤတၢ်ဒီးလဲၤဒုးတသ့အဃိသတးဒီး တၢ်လၢအမၤဝဲသ့ကမၤဆၢဝဲဒၣ် Russia ဒီးအိၣ်ဝဲဒၣ်ပှၤတဲ sanction န့ၣ်မ့ၢ်နီၤ sanction န့ၣ် ban ဝဲဒၣ် Russia န့ၣ် ဒီးဒ်သိးယတဲန့ၣ် တဆံသဝီန့ၣ် အဝဲသ့ၣ်ထၢပာ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးကစီၤညါလီၤဝဲဒၣ်လၢတၢ်အိၣ်ဖှိၣ်ဟဲက့ၤလၢလါ July သဝီန့ၣ် က sanction ဖးဒိၣ်ကဒီးဝဲဒၣ် Russia အသီတဝီန့ၣ်လီၤ. ဒီးဒ်သိးပတဲန့ၣ် မၤဝဲလၢအဂၤမၤသ့ဘၣ် အိၣ်လၢဘၣ် sanction န့ၣ် sanction လဲၤလူၤန့ၣ်နီၤ sanction ဒီး Russia ဒူၣ်န့ၣ်နီၤ ကတဲဝဲဒၣ်လၢလါ July သဝီန့ၣ် မ့ၢ်အက sanction နုာ်မတၤဒီး ပကသ့ၣ်ညါဘၣ်လၢဆၢကတီၢ်မ့ၢ်ဘၣ်မးလီၤနီၤ အဝဲန့ၣ် ကမ့ၢ်ဝဲဒၣ် EU sanction ဝဲဒၣ် Russia တဆံသဝီန့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဒ်န့ၣ် ပိာ်ထွဲထီၣ်ဒီးအခံလၢ Sweden အတၢ်ကနုာ်လီၤကဲထီၣ်ဝဲဒၣ် NATO န့ၣ်နီၤ မ့ၢ်ဝဲဒၣ်ကျဲကီကျဲခဲဒိၣ်မး ကျဲလၢအကဘၣ်လဲၤဝဲဒၣ်န့ၣ် အိၣ်ဘျးအသးလၢ Turkey နီၤ လၢ Turkey အဃိသတးန့ၣ်နီၤ တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ US Secretary of Attorney လၢ Antony Blinken န့ၣ်နီၤ အဝဲတဲသကိးတၢ်ဒီး Erdogan နီၤ တဲသကိးတၢ်ဒီး Turkey အကီၢ်ခိၣ်ကီၢ်နၢ် သ့ၣ်တဖၣ်န့ၣ်ဒီး တဲဝဲဒၣ်လၢမၢဝဲဒၣ်အီၤဟိထီၣ်န့ၢ်ဝဲဒၣ်ကျဲသ့ၣ်တဖၣ်န့ၣ်လၢ Sweden နီၤ ကကဲထီၣ်ဘၣ်ဝဲဒၣ် NATO လၢအဆိအချ့န့ၣ်က့ၤနီၤ ဒ်န့ၣ်အသိးလီၤ. ခဲကတလါတဝးစ့ၢ်ကီးနာ်က့န့ၣ် NATO န့ၣ် ကဘၣ်ဝဲဒၣ်တၢ်အိၣ်ဖှိၣ်ဖးဒိၣ် ဒ်သိးပတဲန့ၣ်နီၤ ဒီးအဲၣ်ဒိးတူၢ်လိာ်ဝဲဒၣ် Sweden လံနီၤ ဘၣ်ဆၣ်နာ်က့ဒီး လဲၤဆီၣ်သနံးသကိးဝဲဒၣ် Turkey အကီၢ်ခိၣ်ခဲခဲအံၤနီၤ လၢအမဲရကၤတခီပၤမ့ၢ်ဂ့ၤ လၢ NATO တခီပၤမ့ၢ်ဂ့ၤနီၤ ခီပညီမၤနီၤမၤဘျးအသးရ့ လၢန့ၣ်တဒူၣ်ဟီဒုဒၣ်တဲဝဲတထံၣ်လီၢ်လီၢ်လီၤလၢတဘၣ်မုၢ်လၢ်လၢ Sweden ကကဲထီၣ်ဘၣ်ဝဲဒၣ် အဝဲဒၣ် NATO ညီညီရ့ၣ်မ့ၢ်နီၤ တဲဝဲဒၣ်ကဲန့ၣ် နာ်က့ဒီးပှၤဆီၣ်သနံးယါခီယါခီ တၢ်ဆၢကတီၢ်တအိၣ်ဒီးခံနွံဘျဲၣ်ဘျဲၣ်လီၤ မ့ၢ်တဲန့ၣ်တၢ်အိၣ်ဖှိၣ်ကဘၣ်န့ၣ် အဃိန့ၣ်မ့ၢ် Sweden န့ၣ် မ့ၢ်ကကဲထီၣ်ဘၣ်ဝဲဒၣ် တကဲထီၣ်ဘၣ်ဒၣ် ဘၣ်အိၣ်ခိးကနၣ်လၢ Turkey တခါန့ၣ်လီၤမ့ၢ်နီၤ ဘၣ်မနုၤအဃိလဲၣ် အဝဲ အတၢ်ဘၣ်လီၤဘၣ်စးလိာ်သးဘၣ်အိၣ်တဘျုးမံၤညါ ဒ်သိးပတဲန့ၣ် Sweden ပာ်ခူသူၣ်ဝဲဒၣ် အဝဲပှၤ Kurd တကလုာ်လၢအဝဲဒၣ်မ့ၢ်ဝဲဒၣ် Turkey အဒုၣ်အဒါ တဲဝဲဒၣ်ကဲန့ၣ်ယါနီၤ အန့ၣ်တခါ အဃိသတးန့ၣ်ဒီး ဆၢကတီၢ်မ့ၢ်ဘၣ်ဒီး ပကနၢ်ဟူဘၣ်သ့နီၤ အဝဲဒၣ်တၢ်အိၣ်ဖှိၣ်မ့ၢ်ဘၣ်လၢ NATO ဟဲကအုတလါတဝးန့ၣ်ဒီး မ့ၢ် Sweden ကဲထီၣ်ဘၣ်ကီဝဲ 100% ဧါ တကဲထီၣ်ဘၣ်ဝဲဒၣ်ဘၣ်န့ၣ်လီၤ. အန့ၣ်န့ၣ် ဘၣ်ဃးဒီးတၢ်ဒုးတၢ်ယၤလၢအဝဲဒၣ်ပိာ်ထွဲထီၣ်အခံလၢ Russia Ukraine န့ၣ် အိၣ်ဝဲဒၣ်ပှဲၤပှဲၤန့ၣ် တကဲးတမှဲၤ တၢ်လၢပသ့ၣ်ညါတမံၤဒီး ဒုးကိးမုၢ်နံၤလီၤ သံကိးမုၢ်နံၤလီၤနီၤ. ပကလဲၤဝဲဒၣ်ဆူတၢ်ကစီၣ်တၢ်ပိာ်ထွဲထီၣ်အသီတခါနီၤ ဘၣ်ဃးလၢ Ocean Gate နီၤ ဒီပုၢ်ဝဲၢ် ဒီးမဟါကအုတဲဝဲဒၣ် Ocean Gate လၢကဘီထံလာ် တမ့ၢ်လၢ submarine ဘၣ် ထံကဘီထံလာ်ဟး research တရၢမ့ၢ်နီၤ. တၢ်လၢ Ocean Gate န့ၣ် အဝဲ ဒ်သိးယတဲတ့ၢ်မဟါန့ၣ်မ့ၢ်နီၤ company န့ၣ် အိၣ်ဝဲဒၣ်လၢ New York လၢအမဲရကၤန့ၣ် ဒီးအတ့ထီၣ်ဝဲဒၣ်ကဘီဖိတဘ့ၣ်လၢအလဲၤဝဲဒၣ်ဆူထံလာ်န့ၣ် တဝဲဒၣ်လီၤလီၤဆီဆီလၢ အတၢ်ပညိၣ်န့ၣ် အလီၤလီၤဆီဆီဝဲဒၣ်လၢပှၤကလဲၤမၤဝဲဒၣ် research ဘၣ်ဃးလၢ ပှၤကလဲၤမၤဝဲဒၣ် research ဘၣ်ဃးလၢပှၤကလဲၤဃုသ့ၣ်ညါဝဲဒၣ် Titanic အကဘီတဘ့ၣ်န့ၣ်လီၤနီၤ. အဃိသတးန့ၣ်ဒီး ပှၤအါဂၤသူၣ်ဖိသးဝးဝဲဒၣ်ဘၣ်ဃးဒီး Titanic အကဘီဘ့ၣ်န့ၣ်နီၤ နံၣ်200 300 နာ်က့န့ၣ် ပှၤလၢဃုကျါန့ၣ်ဃုလီၤ. ဒီးကဘီတဘ့ၣ်န့ၣ် အနီၢ်ကီၢ်န့ၣ် တဝဲဒၣ်ပှၤမၤတၢ်ဖိလၢအပူၤကွံာ်တဂၤလၢအမၤတၢ်လၢ Ocean Gate အပူၤန့ၣ်နီၤ အဝဲတဲဖျါဝဲဒၣ်လၢ ကဘီတဘ့ၣ်န့ၣ် ပှၤတ့ဝဲဒၣ်အမဲာ်ညါန့ၣ် နီၢ်ကီၢ်ကတံၤကတူၢ်တၢ်နဆ့ၣ်နီၤန့ၣ်နီၤ အဝဲ အမဲာ်ညါန့ၣ် အိၣ်လီၤမုၢ်လၢကိၢ်ကိၢ်ဖိဘျီဒီး အိၣ်ဝဲဒၣ်မဲာ်ထံကျါ ဒ်သိးလၢနကကွၢ်ကၠူတၢ်ဖျါမ့ၢ်နီၤ. ဒီးအဝဲဒၣ်မဲာ်ထံကျါလၢတၢ်တ့အီၤအခါန့ၣ် အနီၢ်ကီၢ်န့ၣ် အဝဲဒၣ်ပှၤတဂၤလၢပှၤမၤတၢ်ဖိလီၢ်လံၤတဂၤလၢ Ocean Gate န့ၣ်မ့ၢ်နီၤ အဝဲကွဲးထီၣ်ဝဲဒၣ်လံာ်ဒ်သိးလၢပှၤကမၤဂ့ၤထီၣ်ဘၣ်ဃးလၢကဘီတဘ့ၣ်အံၤ တဲဝဲဒၣ်နမဲာ်ထံကျါခါန့ၣ် ယူၤတၢ်န့ၢ်ဝဲဒၣ် ယူၤလီၤဝဲဒၣ်ဆူထံလာ်န့ၢ်ဝဲဒၣ်ထဲအကံလိတကထိဘျဲၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲလဲၤလီၤဆူ Titanic ကဘီ အိၣ်တၢ်လီၢ်န့ၣ် 3800 မံးမ့ၢ်နီၤ. အဃိန့ၣ်န့ၣ် အဝဲမ့ၢ်တဲန့ၣ် triple ညါနီၤ အဝဲလဲၤတလၢဝဲဒၣ် over triple ညါ. ဒီးဖဲန့ၣ် အဝဲန့ၣ် ပှၤတစဲးအီၤဘၣ်ခီဖျိလၢအဝဲတဲဝဲဒၣ်တဲပာ်ဖျါတၢ်ခူသူၣ်သ့ၣ်တဖၣ်န့ၣ်အဃိန့ၣ်ဒီး ပှၤတစဲးဘၣ်တကးဘၣ်န့ၣ် ပှၤဟီထီၣ်ပှၤ fire လၢတၢ်မၤပူၤ ဒီးပှၤ fire တၢ်မၤလၢပှၤစူပၠးနီၤ အဝဲဒၣ်ပှၤလိာ်ဘၢလိာ်ကွီၢ်ပၠးဒံး ဒီးမၤတဘၣ်ဘၣ်နီၤ လၢလီၢ်ခံလီၤန့ၣ် မၤသးဒ်လဲၣ် ခဲကဲကဲထီၣ်သးလံမ့ၢ်ဧါ ကဲထီၣ်သးလံနီၤ အဝဲဒၣ်ပှၤ သ့ၣ်တဖၣ်န့ၣ်သံလံမ့ၢ်တဲန့ၣ်မ့ၢ်နီၤ ဟဲလီၤလၢ Twitter တၢ်ကစီၣ်ဖဲလဲၣ်မ့ၢ်န့ၣ် update သးဖဲမုၢ်ကီၤအပူၤကွံာ်တနၣ်ရံၣ်လီၤ လီၤတံၢ်လံနီၤ ဘၣ်မနုၤတၢ်ကစီၣ်သ့ၣ်န့ၣ် ပှၤ keep update ဝဲဒၣ်နီၤ ဖဲအပူၤကွံာ်တသီက့ၤ ပှၤနၢ်ဟူတၢ်ကလုၢ်ဘၣ်မနုၤအဃိလဲၣ် Canada ကဘီယူၤဟးဃု လၢမူကပိာ်လိၤပျဲလီၤဝဲဒၣ်ထူၣ်သ့ၣ်တဖၣ်န့ၣ်လၢအဝဲ ကနၣ်ဝဲဒၣ်တၢ်ကလုၢ် နၢ်ဟူတၢ်ကလုၢ်သီၣ်မ့ၢ်မ့တမ့ၢ်သ့ၣ်ညါ ဘၣ်ဆၣ်သနာ်က့တဘျီညါန့ၣ် လီၤတံၢ်လံ ဒီးဘၣ်မနုၤအဃိလဲၣ် ပှၤထံၣ်ဝဲဒၣ်ကဘီန့ၣ် အက့ အခီသ့ၣ်တဖၣ်န့ၣ် တက့ဝံၤတက့ တက့တက့ တက့တက့ ဘၣ်မနုၤအဃိလဲၣ် ပှၤလၢအဃု နမ့ၢ်ကွၢ်လၢအနၣ်ရံၣ်နာ်က့ဒီး 96 နၣ်ရံၣ် ပှဲၤတလၢလံမ့ၢ်လၢကဘီတဘ့ၣ်န့ၣ်အပူၤန့ၣ် အဝဲဒၣ် oxygen န့ၣ် အဃိန့ၣ် အဝဲ ကဘီမ့ၢ်တပိာ်ဖးဘၣ်နာ်က့န့ၣ် အကသံတတၢ်လီၤ oxygen တအိၣ်လၢၤဘၣ် ပှၤရၢန့ၣ် အကျါန့ၣ်မ့ၢ်နီၤ ဒီးဒ်လဲၣ်ဒ်လဲၣ်ဂ့ၤန့ၣ် ခဲန့ၣ် တဘၣ်တဲလၢ oxygen ဒီး ပှၤထံၣ်က့ၤလၢကဘီအက့န့ၣ်ဘျီန့ၣ် အဝဲန့ၣ်ကတၢၢ်ဖဲန့ၣ်လီၤနီၤ အဃိန့ၣ် တဘၣ်ဆိကမိၣ်ဒီး မ့မ့ၢ်လၢပီၣ်လဲၣ်အခံဒၣ်ပူၤဒုး ယဆိကမိၣ်သးဒီး ပှၤကညီကၠိၣ်ဒုးဃုဝဲဒုး ပှၤ ပကတဲလဲၣ် ပှၤ ပှၤလၢ professional သ့ၣ်တဖၣ်န့ၣ် နကဃုပှၤကၠိၣ်န့ၣ်မ့ၢ်တၢ်လၢအကိးပီၣ်လဲၣ်ဖးဒိၣ်ဖးထီအပူၤနီၤ, တမ့ၢ်ထံကျိပူၤ, ထံကျိပူၤမ့ၢ်တဘျီတခီၣ်နဟးဃုပှၤကၠိၣ်မးတဘၣ်ဘၣ်နီၤ. အဃိသတးဒီး ဘၣ်သ့ၣ်ညါအီၣ်လၢာ် နတၢ်ဒုးအီၣ်လၢာ်လၢကျဲလၢၤဘၣ်နီၤ. ဒီးဒ်လဲၣ်ဒ်လဲၣ်နီၤ ပှၤလၢအဃုသ့ၣ်ညါတၢ်တရၢန့ၣ် တဲဝဲဒၣ် အသးတဆံးဘၣ်နီၤ, ကစဲးဃု, ဃုသ့ၣ်ညါမ့ၢ်ပှၤလၢအဃုဝဲဒၣ်ပှၤအကၠိၣ်မ့ၢ်ဂ့ၤ ဃုဝဲဒၣ်ကဘီယူၤ sorry ကဘီက့တရၢမ့ၢ်ဂ့ၤန့ၣ် အသးတဆံးဘၣ်နီၤ, ဃုသကိးဝဲဒၣ်နီၤ, ကဃုဒံးဝဲဒၣ်န့ၣ်လီၤနီၤ. ခဲကဲန့ၣ် ဃုသ့ၣ်ညါဝဲဒၣ်လံလၢပှၤသံလံ ပှၤတအိၣ်လၢၤဘၣ်နာ်က့ ဃုဒံးဝဲဒၣ်လီၤနီၤ, ကဃုကထၢက့ၤဝဲဒၣ် အဝဲကဘီတဘ့ၣ်န့ၣ် အက့အခီအါထီၣ်နီၤ. အခီၣ်ထံးခါန့ၣ် ထံၣ်ဝဲဒၣ်အခိၣ်, ထံၣ်ဝဲဒၣ်အခိၣ်တၢ်မ့ၢ်အခိၣ်တက့မ့ၢ်နီၤ, တၢ်မ့ၢ်ဂီၢ်တမ့ၢ်ကီးမ့ၢ်ဧါ, အန့ၣ်အကၠီၤစူၤတဘူးလီၤအသးဒီး ထဲထဲန့ၣ် ကဘီအိၣ်တၢ်လီၢ်ဘၣ်နီၤ, ကၠီၤစူၤအိၣ်ဒၣ် 450, 450မံၤညါနီၤ, ဘျီဒီးဃုဃုကဒီးဝဲဒၣ်ဒီး ထံၣ်ကဒီးဝဲဒၣ်လၢအခံတက့, ဃုဃုဒီးဃုဒီးဝဲဒၣ်လၢအလီၢ်, တခါတခါအိၣ်လွံၢ်က့ယဲၢ်က့လီၤ ပာ်ဖှိၣ်ဝဲဒၣ်တခါဒ်န့ၣ် လီၤတံၢ်လံနီၤ, မ့ၢ်ဝဲဒၣ် OceanGate အဝဲဒၣ်အက့အခီလီၤနီၤ. ဘၣ်မနုၤဃိလဲၣ် ပှၤ professional ကိးအါဘ့ၣ်လဲၤဃုသကိးဝဲဒၣ်, အဝဲဒၣ် plastic လဲၤပျဲလီၤဝဲဒၣ် အကါတခိၣ်, ကါလၢလဲၤဃုသ့ၣ်ညါတၢ်လၢထံလာ်န့ၣ်မ့ၢ်နီၤ, plastic အကါတခိၣ်န့ၣ်န့ၣ် အဝဲလဲၤလီၤဝဲဒၣ်ဆူဒ်တုၤလၢ အဝဲဒၣ် 4000မံၤညါမ့ၢ်နီၤ, ဆူပီၣ်လဲၣ်ခံဒးန့ၣ် 4000မံၤ မ့ၢ်တဲန့ၣ် လဲၤတလၢဝဲဒၣ် ထဲထဲန့ၣ် ကဘီမးလဲၤန့ၢ်ဒံး ဘၣ်ဆၣ်န့ၣ် အဝဲလဲၤဃုလီၤထံၣ်ဝဲဒၣ်တၢ်တက့တက့တက့က့လီၤ ပာ်ဖှိၣ်ဝဲဒၣ်န့ၣ် တပျံၤလၢၤဘၣ်မ့ၢ်နီၤ, သံဝဲဒၣ်သပှၢ်ကတၢၢ်န့ၣ်လီၤ. ဒီးအဃိန့ၣ်ဒီး အဝဲ confirm ဝဲဒၣ်လံနီၤ, တၢ်ကစီၣ်ပျဲပျဲလီၤလံလံလံ ပှၤယဲၢ်ဂၤန့ၣ်သံလီၤ. ဒီးကဲထီၣ်သးလၢကဘၣ်မ့ၢ်လၢကဘီန့ၣ် explode ပိၢ်ဖးထီၣ်လၢအကိပူၤလီၤနီၤ, ပိၢ်ဖးထီၣ်လၢအကိပူၤလီၤ. ဒီးတဲဝဲဒၣ်ဒ်အံၤ ကဲထီၣ်သးလၢဖဲလၢ အဝဲဒၣ် Polar Express ပျဲလီၤဝဲဒၣ်ကဘီဘ့ၣ်န့ၣ်ဝံၤ ဒ်သိးပတဲန့ၣ် 1:45 မံးနံးန့ၣ် ပှၤဆဲးကျိး connection လီၤမၢ်မ့ၢ်နီၤ. အဃိသတးန့ၣ်ဒီး connection လီၤမၢ်ဖဲန့ၣ်ဒီး ကဘၣ်မ့ၢ်လၢအပိၢ်ထီၣ်ဖဲန့ၣ်လီၤနီၤ, တမ့ၢ်လၢအလဲၤလီၤဆူပီၣ်လဲၣ်ခံဒး ဘၣ်သ့ၣ်သ့ၣ်အတလဲၤကွၢ်ဘၣ်ထဲထဲန့ၣ် ကဘီနီတဘျီဘၣ်နီၤ. အဝဲကပိၢ်ထီၣ်ဝဲတၢ်ဘၢၣ်တီၤန့ၣ်ဒီး အဝဲ အက့အခီဒီးကလီၤစူၣ်ဝဲဒၣ်လၢပီၣ်လဲၣ်ခံဒးလီၤနီၤ. Atlantic ပီၣ်လဲၣ်ခံဒးနီၤ ဒီပုၢ်ဝဲၢ် တၢ်လၢထံဖံးခိၣ်န့ၣ် ထံဖးဆူၣ်လံနီၤ, လၢပီၣ်လဲၣ်အခံဒးန့ၣ်န့ၣ် တဲဝဲဒၣ်ထံန့ၣ် အဆူၣ်ဒိၣ်န့ၢ်ဒံးလၢအဖီခိၣ်ဒံး, ထံသ့ၣ်တဖၣ်န့ၣ် တဝံၤဒၣ်ဆူၣ်ရၣ်မ့ၢ်နီၤ, အဝဲတဝံၤဝ့ၤဝီၤဒၣ်ဒ်သိးနမ့ၢ်လဲၤန့ၣ် ပှၤလၢအလဲၤကွၢ်လၢအပူၤကွံာ် ပှၤလၢအလဲၤကွၢ်ဝဲဒၣ်ထဲထဲန့ၣ်ကဘီတရၢန့ၣ်မ့ၢ် တဘၣ်လဲၤဘူးဝဲဒၣ်တရၢဒီး ဘူးဝဲဒၣ်ဒီးထဲထဲန့ၣ်ကဘီဘူးဘူးဘၣ်မ့ၢ်နီၤ, ဘၣ်မနုၤဃိလဲၣ် ထံသ့ၣ်တဖၣ်န့ၣ် မ့ၢ်ဆူၣ်တဝံၤလၢနၤလၢကဘီပူၤ နအိၣ်ကတးထီ, ပှၤလၢအလဲၤတ့ၢ်ဝဲလၢအပူၤကွံာ်သ့ၣ်တဖၣ်န့ၣ် ရှဲဝဲဒၣ်တၢ်လဲၤခီဖျိမ့ၢ်နီၤ, တဲဝဲဒၣ်နလဲၤန့ၣ် တဘျီတခီၣ်န့ၣ် တဲဝဲဒၣ်အိၣ်ကတးထီအိၣ် ဘၣ်ဆၣ်နာ်က့ဒီး ဘၣ်မ့ၢ်လၢအမုၢ်နံၤမုၢ်သီတတုၤဘၣ်နီၤ ဟဲက့ၤဖျိးထီၣ်, ဒ်သိးပတဲန့ၣ် ပှၤလဲၤလၢမဲာ်ညါအိၣ်ဒီဒူၣ် ပှၤတသံ အဝဲသ့ၣ်လဲၤဒၣ်ဖဲမုၢ်အိၣ်ဘှံးနံၤဒီးယဲၢ်ဂၤဒီး အဝဲက့ၤပိာ်လီၤညီခံတဘျီဃီနီၤ, ဒီးအဝဲန့ၣ်န့ၣ် ဘၣ်မ့ၢ်လၢအမုၢ်နံၤမုၢ်သီလီၤနီၤ က့ၤပိာ်လီၤဒီးကိးခံယဲၢ်ဂၤန့ၣ် အမုၢ်ကလီၤမ့ၢ်နီၤ, အန့ၣ်န့ၣ် တၢ်ကစီၣ်တခါပာ်ဖျါဝဲဒၣ် ဒီးဖဲအံၤယကဒုးနဲၣ်ဝဲဒၣ်ဒီပုၢ်ဝဲၢ်တၢ်ဂီၤတဘ့ၣ်နီၤ, ပကတဲ ပကရှဲန့ၢ်လိာ်သး knowledge တကဲး ဘၣ်ဃးဒီး အဝဲယ မၤဝဲဒၣ် screen ဖဲဖဲယကနဲၣ်ပၠးသု, ပကတဲလိာ်သးကဲနီၤ အဝဲန့ၣ် အဝဲဒၣ်ပှၤပျးဝဲဒၣ်အဒိပီၣ်လဲၣ် Atlantic နီၤ လၢအဝဲ Titanic အကဘီလီၤစုၣ်န့ၣ် အပျးဝဲဒၣ်ဒိတၢ်တဘ့ၣ်အကဲ Titanic ကဘီမ့ၢ်နီၤ ပာ်ကဲကၠီၤ ဒိ တၢ်လၢပှၤကညီန့ၣ်ဒီး အဝဲလၢအမ့ၢ်ယူၤထံဝံၤဒီး oxygen န့ၣ် လီၤဝဲဒၣ်ဆူပီၣ်လဲၣ်, ပီၣ်လဲၣ် အဝဲတမ့ၢ်ပီၣ်လဲၣ်ဖိနီၤ အကဲဝဲဒၣ် ocean မ့ၢ်နီၤ, အဃိန့ၣ် လီၤဝဲဒၣ်ဆူထံလၢပီၣ်လဲၣ်ပူၤန့ၣ် လဲၤဝဲဒၣ်တုၤဖဲ 45မ့ၢ်လီၤ. တၢ်လၢပှၤကညီန့ၣ် ဝံၤဒီး oxygen န့ၣ် လဲၤလီၤယံၤကတၢၢ်ဝဲဒၣ်ဖဲ50မ့ၢ်လီၤနီၤ. ဘျီဒ်န့ၣ် အဝဲဒၣ်သုးကဘီ submarine နီၤ ကဘီထံလာ်လၢ သုးကဘီထံလာ် submarine တရၢန့ၣ် လဲၤတၢ်န့ၣ်တုၤလီၤဖဲ 300မ့ၢ်လီၤ. အဃိန့ၣ်န့ၣ် Titanic ကဘီန့ၣ် အိၣ်လၢ3800န့ၣ် အနီၢ်ကီၢ်တမ့ၢ်တၢ်လဲၤဘၣ်နီၤ. ဒီးတၢ်လၢပီၣ်လဲၣ် ဖဲ 40 50မ့ၢ်န့ၣ်န့ၣ် နထံၣ်ဒံးတၢ်ကပီၤတစဲးတစဲးဖိနီၤ. နမ့ၢ်လီၤလၢ300မ့ၢ်လၢန့ၣ် တၢ်ခံး အဃိန့ၣ် နမ့ၢ်လဲၤတုၤလၢ108,800အံၤန့ၣ် တဲဝဲဒၣ် တၢ်ခံးဒုးတဲတဂ့ၤခံပံသံလီၤနီၤ. နလဲၤဒိးန့ၢ်ကဘီနာ်က့ဒီး အဝဲမ့ၣ်အူန့ၣ် ကဘၣ်မ့ၢ်ကပီၤဖးဒိၣ်လ့တၢ်န့ၣ် နကွၢ်ပီဖျါပီဖျါလီၤနီၤ. တမ့ၢ်လၢနကွၢ်ဖျါဝဲဒၣ်ရှဲရှဲဒ်သိးနအိၣ်လၢ swimming pool နယူၤလီၤထံ နကွၢ်တၢ်ဖျါယံၤတမ့ၢ်ဘၣ်နီၤ. ဘၣ်မနုၤဃိလဲၣ် ပီၣ်လဲၣ်ခံဒါန့ၣ် တၢ်ခံးထီၣ်မ့ၢ်ခံးဆွံ ဘၣ်ဒီးထံသ့ၣ်တဖၣ်န့ၣ် တဝံၤဒၣ်ဆူၣ်ဒိၣ်မးမ့ၢ်နီၤ. တဲဝဲဒၣ်ယဲန့ၣ်မ့ၢ်နီၤ အဝဲတလဲၤဘၣ်နီတဘျီဘၣ်. နတၢ်ကစီၣ်ဖျါဝဲဒၣ်ကဲန့ၣ် professional တရၢန့ၣ် တဲဝဲဒၣ်ကဲန့ၣ်မ့ၢ် အဃိန့ၣ် နတၢ်အဝဲသ့ၣ်န့ၣ်လဲၤလီၤန့ၣ် တနၣ်ရံၣ်ဘျဲၣ်န့ၣ် ဘၣ်သ့ၣ်သ့ၣ်အလဲၤတတုၤ အကလဲၤဝဲဒၣ်ဖဲ တၢ် 40 50 300မံၤဖဲဖဲတတီၤတီၤလီၤနီၤ. ဘျီကဘီန့ၣ် ပိၢ်ဖးထီၣ်မ့ၢ်နီၤ. အဝဲ explode ဝဲဒၣ်ဘျီ တုၤလၢနကဘီန့ၣ် မ့ၢ်ဟးအိၣ်လ့တက့လ့တက့လီၤ အဝဲန့ၣ် အပိၢ်ဖးထီၣ်မ့ၢ်နီၤ. ပထံၣ်က့ၤဝဲဒၣ်လၢအက့လ့တက့လ့တက့န့ၣ်လီၤ. အဃိန့ၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤအသးလၢပတဲန့ၢ်လိာ်သး ဘၣ်ဃးဒီး ကဘီတဘ့ၣ်န့ၣ်န့ၣ် အဃိန့ၣ် တၢ်မုၢ်လၢ်တအိၣ်လၢၤဘၣ်နီၤ. အဝဲ တၢ်မုၢ်လၢ်မ့ၢ်တအိၣ်ဘၣ်နာ်က့န့ၣ် ပှၤလၢအဆဲးဃုဝဲဒၣ် ဆဲးဃုက့ၤဝဲဒၣ်ကဘီအက့ခီတရၢန့ၣ်ဒီး အဝဲ ဃုဒံးဝဲဒၣ် ဒီးဒ်သိးပတဲန့ၣ် CEO လၢ OceanGate ပှၤပတဲတ့ၢ်မးလၢကဘီ company ကစၢ်န့ၣ်ဒီး ကဘၣ်ဟံးထီၣ်ဖီထီၣ်ဝဲဒၣ်မူဒါန့ၣ် ဘၣ်မနုၤဃိလဲၣ် ပှၤလဲၤတၢ်ကိးဂၤဒဲးန့ၣ် ပဘၣ် ဘူးဝဲဒၣ် appointment ပဘၣ်ပှ့ၤဝဲဒၣ် ticket အိၣ်ဝဲဒၣ်ဒီး အံၤမုၢ်အံၤဆူၣ်ဒီး ယကနးနးလီၤမ့ၢ်နီၤ ယဆိကမိၣ်သးလၢ လၢခံဒုးပှၤတလဲၤလၢၤဘၣ်လဲၣ်နီၤ အဝဲဒၣ် OceanGate အ company ဖျၢၣ်အံၤ ပှၤမ့ၢ်သူအီၤဒီးသ့က့လီၤ. ဘၣ်မနုၤဃိလဲၣ် တၢ်လၢအပူၤကွံာ်န့ၣ် အဝဲပာ်ခူသူၣ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်လၢတစံးဘၣ်န့ၣ် အတတဲဖျါဘၣ်. ပှၤမၤတၢ်ဖိတဂၤတဲဖျါဝဲဒၣ်အ file ဝဲ ဒီးအဝဲဒၣ်သူဝဲဒၣ် အဃိသတးန့ၣ်ဒီး အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤက့ၤဖျါထီၣ်ကဒါက့ၤနီၤ. အန့ၣ်တခါလၢပတဲန့ၣ်လိာ်သး ဘၣ်ဃးလၢကဘီတဘ့ၣ်န့ၣ်အဃိန့ၣ် ပှၤယဲၢ်ဂၤန့ၣ် မုၢ်လၢ်တဂ့ၤနီၤ ဘၣ်ဘၣ်လၢအက့အခီဒီး ပှၤဃုတဘၣ်လၢၤဘၣ် ပှၤဃုကလီၤထဲကဘီအက့အခီန့ၣ်လီၤ. ပှၤဒၣ် comment စဲးဖိ ပြောလို့ မြန်မြန်တိုက် အဲဖးဒိၣ် thank you ပှၤသံယဲၢ်ဂၤန့ၣ် အစ့တဖၣ်ဘၣ်မၤက့ၤကလဲၣ်. ဒီးအစ့တဖၣ်န့ၣ်ဒီး ဆဲးကျိးမ့ၢ်န့ၢ်ဒီး လဲၤဃ့ဝဲတၢ်စ့ နာ်က့ဒီး တၢ်သထ့လဲၣ်လဲၣ် ပှၤသံဒူၣ်န့ၣ် တမ့ၢ်ပှၤကလီကလး သထ့လဲၣ်လဲၣ် ပှၤမံၤဒိၣ်သၣ်ဒိၣ် လဲၣ်လဲၣ်လီၤ. အဃိသတးန့ၣ်ဒီး အစ့ကျၢၤလၢဖိအီၣ်ဝဲလီၤသနီၤ ဖိအီၣ်မါအီၣ်လီၤသနီၤ ကပာ်တ့ၢ်က့ၤဝဲနီၤ. ရုရှားကျဲတအိၣ်လၢၤဘၣ် အိၣ်က့ၤလၢကဘၣ်မၤဝဲ ဒ်လဲၣ်ဒ်လဲၣ်ဒီး ပကထံၣ်လိာ်ကဒီးသးလၢနီၢ်ခံတနံၤ တၢ်ကစီၣ်မ့ၢ် update သး တဟါညါအံၤဒီး မ်သုကအိၣ်ဆူၣ်အိၣ်ချ့ကိးဂၤဒဲးလီၤနီၤ. နၤလၢဂ့ၤ.